ပကဖးဒိကနၣ်သကိးလံာ်စီဆှံတတီၤ, ဒ်ပၢ်သရၣ်လၢကဟ့ၣ်တၢ်ကစီၣ်ဃုထၢပာ်ဝဲအသိး ဖျါဝဲဒၣ်ဖဲ မးသဲအဆၢဒိၣ် 4 အဆၢဖိ 1 တုၤလၢ 11, တုၤနုၤတဘျီ သးန့ၣ်ဆှၢထီၣ်ယ့ၣ်ၡူးဆူပှၢ်မုၢ်ကနၢ ဒ်သိးအကဘၣ်တၢ်လ့ပစီလၢမုၣ်ကီၤလံၢ်လီၤ. ဒီးဒုၣ်တၢ်အီၣ်တၢ်အီအနံၤ 40 ဒီးအနၤ 40, ဒီးလၢခံက့ၤန့ၣ်တၢ်သၣ်ဝံၤအသးလီၤ. ဒီးပှၤလ့ပစီတၢ်တဂၤန့ၣ် ဟဲဆူအအိၣ်ဒီးစံးဝဲဒၣ်, နမ့မ့ၢ်ယွၤအဖိခွါဒီး, စံးတၢ်ဒ်သိးလၢၢ်တဖၣ်အံၤကကဲထီၣ်ကိၣ်တက့ၢ်. ဒီးစံးဆၢတၢ်ဒီးစံးဝဲဒၣ်, တၢ်ကွဲးအသး ပှၤကညီကမူဝဲထဲလၢကိၣ်န့ၣ်တမ့ၢ်ဘၣ်, မ့ၢ်လၢကယဲၢ်တၢ်ကတိၤလၢအဟဲထီၣ်လၢယွၤအထးခိၣ်လီၤ. တုၤနုၤတစုမုၣ်ကီၤလံၢ်ဆှၢထီၣ်အီၤဆူဝ့ၢ်စီဆှံအပူၤ, ဒီးပာ်အီၤလၢတၢ်လုၢ်ဟံၣ်ခိၣ်စိာ်လီၤ. ဒီးစံးဘၣ်အီၤ, နမ့မ့ၢ်ယွၤအဖိခွါဒီးတ့ၢ်လီၤနသးတက့ၢ်. အဂ့ၢ်ဒ်အံၤ, တၢ်ကွဲးအသးလၢ အကမၤလိာ်အကလူးတဖၣ်လၢနဂ့ၢ်နကျိၤ, ဒီးအဝဲသ့ၣ်ကစိာ်နၤလၢအစုလိၤ, ဒ်သိးနခီၣ်အသုတဘၣ်ထံးဒီးလၢၢ်တဂ့ၤလီၤ. ယ့ၣ်ၡူးစံးဘၣ်အီၤ, တၢ်ကွဲးကဒီးအသး, မၤကဒီးတစု, မုၣ်ကီၤလံၢ်ဆှၢအီၤဆူကစၢၢ်ထီထီကလဲာ်တဖျၢၣ်အလိၤ, ဒီးဒုးနဲၣ်အီၤလၢကယဲၢ်ဘီဧိၤမုၢ်ဧိၤလၢဟီၣ်ခိၣ်ချၢ, ဒီးအလၤကပီၤန့ၣ်, ဒီးစံးဝဲဒၣ်, နမ့ၢ်တီၢ်လီၤကဒွံကျိာ်, ဒီးဘူၣ်ထီၣ်ဘါထီၣ်ယၤဒီး, ယကဟ့ၣ်လီၤနၤလၢကယဲၢ်တၢ်န့ၣ်တဖၣ်ခဲလၢာ်လီၤ. တုၤနုၤတစုယ့ၣ်ၡူးစံးဘၣ်အီၤ, မုၣ်ကီၤလံၢ်ဧၢ, ဟးထီၣ်ကွံာ်တက့ၢ်. အဂ့ၢ်ဒ်အံၤ, တၢ်ကွဲးအသး, ယွၤနကစၢ်န့ၣ် နဘၣ်ဘူၣ်ထီၣ်ဘါထီၣ်အီၤ, ဒီးနဘၣ်မၤထဲအဝဲဒၣ်အတၢ်အိၣ်လီၤ. တုၤနုၤတစုမုၣ်ကီၤလံၢ်ဟးထီၣ်ကွံာ်လၢအအိၣ်, ဒီးကွၢ်ကွၢ်, ကလူးတဖၣ်ဟဲမၤအခ့အပှၤအတၢ်မၤလၢအဂီၢ်လီၤ. နံၤလၢအဂ့ၤလီၤ. အစိၤဒီးဒိၣ်အါ, သးခုစံးဘျုးဘၣ်ကစၢ်ယွၤအဘျုးဖးဒိၣ်မးလီၤ. ယဒိးန့ၢ်ဘၣ်တၢ်ခွဲးတၢ်ယာ်, တၢ်ဆၢကတီၢ်လၢစံးကတိၤဘၣ်ကစၢ်ယွၤအကလုၢ်ကထါ, လၢဒီပုၢ်ဝဲၢ်မိၢ်ပၢ် သရၣ်သမါသ့ၣ်တဖၣ်အမဲာ်ညါအဃိ စံးဘျုးဘၣ်ကစၢ်ယွၤအဘျုးဖးဒိၣ်မးန့ၣ်လီၤ. ဒ်န့ၣ်အသိးစံးဘျုးစ့ၢ်ကီးမိၢ်တၢ်အိၣ်ဖှိၣ်, ပၢ်တၢ်အိၣ်ဖှိၣ်သရၣ်, တၢ်အိၣ်ဖှိၣ်ခိၣ်နၢ်, တၢ်အိၣ်ဖှိၣ်ဖိသ့ၣ်တဖၣ် လၢဟ့ၣ်ခွဲးဟ့ၣ်ယာ်ယၤ လၢဆၢကတီၢ်နၣ်ရံၣ်ခဲအံၤအဃိ, စံးဘျုးဘၣ်သုကဒိၣ်မးလၢသူၣ်ဒီဖျၢၣ်သးဒီဖျၢၣ်န့ၣ်လီၤ. ဒ်ဖိမုၣ်ကၢၢ်သရၣ်မုၣ်လၢအဖးထီၣ်လံာ်စီဆှံ ဖးဖျါထီၣ်ဝဲဒၣ်အသိး လံာ်မးသဲအဆၢဒိၣ် 4 အဆၢဖိ 1 တုၤလၢ 11 န့ၣ် ပသ့ၣ်ညါလီၤ. ကစၢ်ခရံာ်အနီၢ်ကစၢ်ဒၣ်ဝဲ ဒိးဘၣ်တၢ်လ့ပစီလၢမုၣ်ကီၤလံၢ်. အဃိသတးဒီးကစၢ်ခရံာ်အနီၢ်ကစၢ်တၢ်အီၣ်မးန့ၣ် မုၣ်ကီၤလံၢ် လ့ပစီဒံး. ပမ့ၢ်ဘၣ်တဲန့ၣ် ကစၢ်ခရံာ်န့ၣ် လၢအတၢ်ဟဲလီၤဆူဟီၣ်ခိၣ်အံၤန့ၣ် ဒ်အမ့ၢ်ပှၤကကူပှၤကညီတဂၤအသိး, ဒ်အမ့ၢ်ယွၤအဖိတဂၤအသိး, 100% human, 100% God လၢအဝဲဒၣ်အတၢ်မ့ၢ်တၢ်အပူၤအံၤန့ၣ် မုၣ်ကီၤလံၢ်လ့ပစီ အဃိသတးဒီး တၢ်ဝဲန့ၣ် ဟီၣ်ခိၣ်, ဟီၣ်ခိၣ်အန့ဆၢၣ် ဟီၣ်ခိၣ်အတၢ်မၤအသး လၢမုၣ်ကီၤလံၢ်အဘီအမုၢ် လၢအတၢ်ဘၣ်ထွဲဒီးဟီၣ်ခိၣ်အံၤ, အဃိသတးဒီး ကစၢ်ခရံာ်တၢ်အီၣ်မးန့ၣ် ဘၣ်တၢ်လ့ပစီချုးဒံး, ဘၣ်တၢ်လ့ပစီလၢခီဖျိလၢမုၣ်ကီၤလံၢ်. အဃိသတးဒီး ပဝဲလၢပမ့ၢ်နၤယၤလၢပမ့ၢ်ခရံာ်ဖိလံၤသ့ၣ်တဖၣ်အံၤန့ၣ် ပတဲအလီၢ်တအိၣ်လၢၤဘၣ်. မုၣ်ကီၤလံၢ်န့ၣ် မၤတံာ်တာ်ပှၤ, မုၣ်ကီၤလံၢ်န့ၣ် မၤကီမၤခဲပှၤ, မုၣ်ကီၤလံၢ်န့ၣ် မၤဒံဝ့ၤဒံဝီၤပှၤ, မၤဆံးလီၤစှၤလီၤပတၢ်စူၢ်တၢ်နာ် လၢကျဲအကလုာ်ကလုာ်မျိုးမျိုး, လၢတၢ်ကွၢ်ဆၢၣ်မဲာ်သ့ၣ်တဖၣ်အကလုာ်အကလုာ်မျိုးမျိုးအဖီခိၣ်အံၤ, မုၢ်မဆါနၣ်ရံၣ်ညါအံၤ တၢ်အိၣ်သးတၢ်မၤအသးသ့ၣ်တဖၣ် ပတတဲလၢၤဘၣ်. တၢ်သ့ၣ်တဖၣ်အံၤန့ၣ် ဘၣ်ပှၤတမုာ်ဘၣ်. ပမ့ၢ်ဆိကမိၣ်န့ၣ် ပသူၣ်လီၤဘှံးသးလီၤတီၤဒိၣ်မး လၢဖိလံၤသ့ၣ်တဖၣ်အဂီၢ်မ့ၢ်ဂ့ၤ, ဒီပုၢ်ဝဲၢ်သ့ၣ်တဖၣ်အဂီၢ်မ့ၢ်ဂ့ၤ, တၢ်အိၣ်ဖှိၣ်ဖိသးစၢ်သ့ၣ်တဖၣ်အဂီၢ်မ့ၢ်ဂ့ၤန့ၣ် ကီခဲဒိၣ်မး. အဃိသတးဒီး တၢ်အိၣ်အသးလၢဟီၣ်ခိၣ်တဘ့ၣ်အံၤ, တၢ်မၤအသးလၢဟီၣ်ခိၣ်တဘ့ၣ်အံၤ, အိၣ်ဝဲဒၣ်အကလုာ်ကလုာ်မျိုးမျိုးလီၤ. အဃိသတးဒီးတနံၤညါအံၤလၢတၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသးန့ၣ် မ့ၢ်ဒၣ်ပဝဲခရံာ်ဖိသ့ၣ်တဖၣ် ခရံာ်ဖိအတၢ်ဒုးလၢပကဘၣ်ဒုးအီၤ, ပဝဲပှၤခရံာ်ဖိသးအတၢ်ဒုးလၢပကဘၣ်ဒုးအီၤ. အဃိသတးဒီး ပအိၣ်ဝဲဒၣ်ဒီးတၢ်ဒုးလီၤ. ပဝဲပှၤခရံာ်ဖိ ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် သးအတၢ်ဒုးလၢပကဘၣ်ဒုးအီၤ အိၣ်ဝဲဒၣ်သၢပတီၢ်. တၢပတီၢ်န့ၣ်မ့ၢ်ဝဲဒၣ်တၢ်ညၣ်လီၤ. တၢ်ညၣ် လၢအမ့ၢ်ဝဲဒၣ်န့ဆၢၣ်လၢအလီၤကမၣ်, အဂံၢ်အဘါစၢ်လၢအမၤတၢ်လၢပပူၤ, တၢ်ညၣ်လၢပကဘၣ်ဒုးအီၤ. ဒ်န့ၣ်အသိးဟီၣ်ခိၣ် လၢအတသ့သ့ၣ်ညါယွၤလၢမုၣ်ကီၤလံၢ်ကျဲးစၢးပၢဘၣ်အီၤ, ဒီးမုၣ်ကီၤလံၢ်လၢအထီဒါကစၢ်ယွၤ အဃိသတးပဝဲပှၤခရံာ်ဖိ, ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပကဘၣ်အိၣ်ဝဲဒၣ်ဒီးတၢ်ဒုးလၢအမ့ၢ်ဝဲဒၣ်သၢပတီၢ်လၢအမ့ၢ်ဝဲဒၣ်တၢ်ညၣ်, ဟီၣ်ခိၣ်, ဒီးမုၣ်ကီၤလံၢ် လၢပတၢ်အိၣ်မူအပူၤလီၤ. ပတၢ်မ့ၢ်ပှၤခရံာ်ဖိ ပကစၢ်သးဘိယ့ၣ်ၡူးခရံာ်ဒၣ်လဲာ်န့ၣ် မုၣ်ကီၤလံၢ်လ့ပစီအီၤ, မၤတံာ်တာ်အီၤ အသိးန့ၣ် ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်စ့ၢ်ကီး လၢသးအတၢ်ဒုးအံၤန့ၣ် ပကဘၣ်ဒုးအီၤလီၤ. ပကဘၣ်လဲၤခီဖျိလီၤ. ပကဘၣ်လဲၤခီဖျိလီၤ. လၢပတၢ်လဲၤခီဖျိအပူၤစ့ၢ်ကီးန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢအနာ်ယွၤပာ်ဒိၣ်ယွၤ လဲၤတၢ်လၢယွၤအဂံၢ်အဘါအပူၤ. အဃိသတးဒီးဒ်သိးဒီးပကဒိးန့ၢ်ဘၣ်က့ၤတၢ်မူအလၢအပှဲၤလၢ ခရံာ်ကတဲာ်ကတီၤန့ၢ်ပှၤကသ့အဂီၢ်န့ၣ် ပကဘၣ်ဒုးတၢ်ဒီးမၤနၢၤတၢ်န့ၣ်လီၤ. ဖါဆွဲတသ့ဘၣ်. ပကဘၣ်ဒုးတၢ်, ဒီးပကဘၣ်မ့ၢ်ပှၤသ့ၣ်တဖၣ်လၢအမၤနၢၤတၢ်. ကျဲအဂၤတအိၣ်ဘၣ်. ကျဲအဂၤတအိၣ်လၢပဂီၢ်ဘၣ်. အဃိသတးဒီး တၢတမံၤလၢပကဆိကမိၣ်သကိးန့ၣ်မ့ၢ်ဝဲဒၣ် တၢ်ညၣ်, သးအတၢ်ဒုးလၢမ့ၢ်ဝဲဒၣ် တၢ်ညၣ်. တၢ်ညၣ်အန့ဆၢၣ်ဒီးအသကဲးပဝးတဖၣ်အံၤန့ၣ် လံာ်စီဆှံအတၢ်မ့ၢ်တၢ်တီ ပာ်ဖျါဝဲအါထံၣ်အါဘီန့ၣ်လီၤ. စးထီၣ်လၢနီၢ်အံၤအူစီၤအၤဒၣ်အတၢ်လီၤကမၣ်အဃိ, ပှၤခဲလၢာ်အိၣ်ဖျဲၣ်ထီၣ်ဝဲဒၣ်လၢတၢ်ဒဲးဘးအပူၤလီၤ. ဒီးပအိၣ်ဖျဲၣ်ထီၣ်ဒ်ပှၤလၢပှၤဂ့ၤဘၣ်တၢ်သးဒိၣ်ထီၣ်, အ့းဖ့းစူးအဆၢဒိၣ် 2 အဆၢဖိ 30, ပှၤအတီအလိၤ, ပှၤလၢအဃုယွၤ, ပှၤမၤတၢ်ဂ့ၤတအိၣ်, ထဲတဂၤဧိၤတအိၣ်. ရိမ့ၤအဆၢဒိၣ် 3 အဆၢဖိ 10 တုၤလၢ 18 ဝဲန့ၣ် မ့ၢ်ဝဲဒၣ် တၢ်လၢအပာ်ဖျါထီၣ်ဝဲဒၣ်တၢ်ညၣ်. အဃိသတးဒီး တၢ်ညၣ်န့ၣ်မ့ၢ်တၢ်မနုၤလဲၣ်. တၢ်ညၣ်မ့ၢ်တၢ်ထီဒါယွၤ, တၢ်ထီဒါယွၤ. ရိမ့ၤအဆၢဒိၣ် 8 အဆၢဖိ 8 န့ၣ်တဲဝဲဒၣ်, ပှၤလၢအအိၣ်လၢတၢ်ဖံးတၢ်ညၣ်အပူၤတဖၣ်န့ၣ် မၤတၢ်ဘၣ်ယွၤအသးတသ့ဘၣ်. အဂ့ၢ်ဒ်အံၤ, ယွၤအန့ဆၢၣ်ဒီးတၢ်ဖံးတၢ်ညၣ်အန့ဆၢၣ်န့ၣ် ထီဒါလိာ်အသးအဃိလီၤ. ယွၤအတၢ်သိၣ်တၢ်သီအဂံၢ်စၢ်ဘါစၢ်ဝဲဒၣ်လၢတၢ်ဖံးတၢ်ညၣ်အဃိ, တၢ်ဒဲးဘးအိၣ်ဝဲဒၣ်လၢတၢ်ဖံးတၢ်ညၣ်အပူၤ, တၢ်ဖံးတၢ်ညၣ်အသးအိၣ်တၢ် တၢ်မ့ၢ်တၢ်သံ, ဒီးအသးတၢ်အိၣ်တၢ်န့ၣ်မ့ၢ်ဝဲဒၣ်တၢ်မူလီၤ. ရိမ့ၤအဆၢဒိၣ် 8 အဆၢဖိ 3 တုၤလၢ 9 ဝဲအံၤန့ၣ် ပာ်ဖျါထီၣ်ဝဲဒၣ် တၢ်ဖံးတၢ်ညၣ်မ့ၢ်တၢ်ထီဒါယွၤလၢာ်လၢာ်ဆ့ဆ့အဃိ, ခရံာ်ဟဲလီၤဝဲဒၣ် ဒ်သိးဒီးကမၤဘၣ်လိာ်က့ၤဝဲဒၣ် ယွၤဒီးပှၤကညီလီၤ. ဒ်န့ၣ်အသိးတၢ်ညၣ်မ့ၢ်တၢ်အဲၣ်လီၤထဲပသးဒၣ်ဝဲ, တၢ်နာ်န့ၢ်လီၤထဲပသး, တၢ်ကွၢ်ဒၣ်ထဲလၢပဂီၢ်, တၢ်ပာ်ဒိၣ်ပာ်ထီလီၤထဲပသး, တၢ်ပာ်တီပာ်လိၤထဲပသး, တၢ်ထံၣ်ထဲပတၢ်မၤဂ့ၤ, တၢ်သးကညီၤလီၤထဲပသး, တၢ်ဃုပတၢ်သးခုသးမံသးမုာ်, ပတၢ်မၤလၢပှဲၤထဲပတၢ်မုၢ်လၢ်ကွၢ်စိတဖၣ်, တၢ်ဝဲန့ၣ်ပာ်ဖျါထီၣ်ဝဲဒၣ်တၢ်ညၣ်, တၢ်ညၣ်. ယဟံၣ်ဖိဃီဖိမံဘၣ်မုာ်ဘၣ်ခုၣ်န့ၣ်ဘၣ်လီၤ. ပှၤဂၤမံဘၣ်ကီဘၣ်ခဲ ကဘၣ်ကီဘၣ်ခဲမဆါ, ဟံၣ်ဃီမံတအိၣ်ကအိၣ်မဆါ, ဒူသဝီဒီဖျၢၣ်မံကဲ မံကဲလီၤချါကကဲလီၤမဆါ, တၢ်ဝဲန့ၣ်ပာ်ဖျါထီၣ်ဝဲဒၣ်တၢ်ညၣ်, တၢ်ညၣ်အတၢ်သူၣ်လီသးကွံ, တၢ်ညၣ်န့ၣ်မ့ၢ်ဒၣ်တၢ်အဲၣ်ထဲဒၣ်လၢပသးဒၣ်ဝဲ, ဒ်န့ၣ်အသိး တၢ်ညၣ်မ့ၢ်တၢ်ဒဲးဘးလၢအမၤတၢ်လၢပပူၤ, တၢ်ညၣ်န့ၣ်မ့ၢ်ဝဲဒၣ် ပပှၤလီၢ်လံၤ တၢ်ဒဲးဘးအနီၢ်ခိ လၢအမၤတၢ်လၢပပူၤ, မ့ၢ်စ့ၢ်ကီးဝဲတၢ်ဒဲးဘးလၢအိၣ်ဝဲဆိးဝဲလၢပပူၤ, တၢ်အၢအိၣ်ဒီးယၤ, တၢ်ဝဲန့ၣ်မ့ၢ်ဝဲဒၣ် တၢ်ညၣ်လၢအမၤတံာ်တာ်ပှၤ လၢအိၣ်ဝဲဒၣ်လၢပပူၤသ့ၣ်တဖၣ်, ဒ်န့ၣ်အသိးတၢ်ညၣ်မ့ၢ်တၢ်ဒဲးဘးလၢအဒုးတၢ်လၢပပူၤ, ကလၤတံအဆၢဒိၣ် 5 အဆၢဖိ 17 တဲဝဲဒၣ်, တၢ်ညၣ်အသးကွံတၢ်န့ၣ် ထီဒါသးန့ၣ်, ဒီးသးအသးကွံတၢ်န့ၣ် ထီဒါတၢ်ညၣ်န့ၣ်လီၤ. ပှၤလၢတမ့ၢ်ခရံာ်ဖိတဂၤအဂီၢ် အိၣ်ဒၣ်တၢ်ညၣ်အတၢ်သးကွံလီၤ. ဒီးလူဒၣ်အတၢ်သးကွံအခံလီၤ. မ့မ့ၢ်ပှၤလၢအစူၢ်က့ၤနာ်က့ၤတၢ်တဂၤအဂီၢ်အံၤ အိၣ်ဒီးန့ဆၢၣ်အသီလၢအမ့ၢ်ဝဲဒၣ် သးအန့ဆၢၣ်, သးအန့ဆၢၣ်. ဘၣ်ဆၣ်ဒီး န့ဆၢၣ်အလီၢ်လံၤ မ့တမ့ၢ်တၢ်ညၣ်အသးဟဲနုာ်လီၤဒီး မၤတံာ်တာ်အီၤလၢ တၢ်အိၣ်မူအပူၤအဃိသတးဒီး အဝဲမ့တမ့ၢ်ပဝဲသ့ၣ်တဖၣ် ပကဘၣ်ဒုးသံကွံာ် ဒုးလီၤမၢ်ကွံာ် ဒီးမၤနၢၤကွံာ်ဝဲဒၣ် တၢ်ဖံးတၢ်ညၣ်အံၤလၢာ်လၢာ်ဆ့ဆ့ လၢအအိၣ်ဝဲဒၣ်လၢပပူၤအံၤအဂီၢ်အံၤန့ၣ် မ့ၢ်တၢ်အကါဒိၣ်ဒိၣ်မး လၢပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ် လၢပကဘၣ်ဒုးတၢ် လၢသးအတၢ်ဒုးလၢအမ့ၢ်ဝဲဒၣ် တၢ်ညၣ်န့ၣ်လီၤ. ဒ်န့ၣ်အသိး တၢ်ညၣ်မ့ၢ်တၢ်အိၣ်ဖျါထီၣ်လၢ တၢ်ခံးအတၢ်အိၣ်မူအပူၤ, တၢ်ညၣ်မ့ၢ်တၢ်အိၣ်ဖျါထီၣ်လၢတၢ်ခံးအတၢ်အိၣ်မူအပူၤ, လံာ်စီဆှံပာ်ဖျါထီၣ်ဝဲဒၣ် တၢ်ညၣ်အတၢ်အိၣ်မူဒီးတၢ်ဖံးတၢ်မၤ, တၢ်ဖံးတၢ်မၤတဖၣ် ဖျိဖျိဖျါဖျါလီၤ. ဘၣ်ဆၣ်ဒီးမ့ၢ်လၢ ပအိၣ်မူလၢတၢ်ဖံးတၢ်ညၣ်အပူၤ အါတလၢကဲၣ်ဆိး, မ့တမ့ၢ် ပသးလၢအသ့နီဖးတၢ်ဂံၢ်စၢ်ဘါစၢ်ဝဲဒိၣ်မးအဃိ, တၢ်ခံးအတၢ်မၤတဖၣ်အံၤန့ၣ် ပတသ့ထံၣ်အီၤ, ဒီးပတညိကွံာ်လၢာ်လၢာ်ဆ့ဆ့ဘၣ်လီၤ. လံာ်စီဆှံပာ်ဖျါထီၣ်ဝဲဒၣ် တၢ်ညၣ်အတၢ်အိၣ်မူတဖၣ်ဒ်အမ့ၢ်, ကလၤတံ အဆၢဒိၣ် 5 အဆၢဖိ 19 တုၤလၢ 21 န့ၣ် တဲဝဲဒၣ်, တၢ်မၤကမၣ်မုၣ်ကမၣ်ခွါ, တၢ်အဲၣ်တလ့ၢ်အဲၣ်တဘီ, တၢ်သးကတၢၢ်, တၢ်ဘါတၢ်ဂီၤ, တၢ်ဟိၣ်တၢ်ယီၤ, တၢ်ထီဒုၣ်ထီဒါ, တၢ်အ့ၣ်လိာ်ဆိးက့လိာ်, တၢ်ခိးထဲသိးလိာ်သး, တၢ်သူၣ်ဒိၣ်သးဟ့, တၢ်ဂ့ၢ်လိာ်ဘှီလိာ်, တၢ်လီၤမုၢ်လီၤဖး, တၢ်အစုတလီၤဃုာ်ဘၣ်, တၢ်သးကါ, တၢ်မၤသံပှၤကညီ, တၢ်အီမူၤသံး, တၢ်မၤပှဲၤဂီၤဝီၤဂီၤ, ဒီးတၢ်ဒ်န့ၣ်အသိးတဖၣ်လီၤ. အဃိသတးဒီး ပာ်ဖျါထီၣ်ဝဲဒၣ် တၢ်ညၣ်လၢအိၣ်ဖျါထီၣ်ဝဲဒၣ်လၢတၢ်ခံးသ့ၣ်တဖၣ်, တၢ်ခံးသ့ၣ်တဖၣ်အံၤန့ၣ် မ့ၢ်ဝဲဒၣ်တၢ်သ့ၣ်တဖၣ်အံၤ လၢပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပကဘၣ်မၤနၢၤအီၤ, ပကဘၣ်မၤနၢၤအီၤ, ပကဘၣ်ဒုးတၢ် သးအတၢ်ဒုးလၢပကဘၣ်မၤနၢၤကွံာ်ဝဲဒၣ်အဂီၢ်အံၤန့ၣ် အလီၢ်အိၣ်ဝဲဒၣ်န့ၣ်လီၤ. ဒ်န့ၣ်အသိးတၢ်ညၣ်မ့ၢ်တၢ်မၤ တၢ်ဘါကမၣ်, တၢ်ညၣ်န့ၣ်မ့ၢ်ဝဲဒၣ်တၢ်ဘါကမၣ်, တၢ်ဂီၤတၢ်ဖီၣ်. ကလၤတံ အဆၢဒိၣ် 5 အဆၢဖိ 20 န့ၣ် ပာ်ဖျါထီၣ်ဝဲဒၣ် တၢ်ဘါတၢ်ဂီၤ ဒီးတၢ်သ့ တၢ်သးကွံဆူလီၢ်ခီၣ်ခိၣ်လၢအမ့ၢ်ဝဲဒၣ် တၢ်ဘါတၢ်ဂီၤ, ဒ်န့ၣ်အသိးတၢ်ဘါလၢအတမ့ၢ်တၢ်ဘါယွၤ, တၢ်ဘါလၢတမ့ၢ်ဒ်လံာ်စီဆှံအတၢ်မ့ၢ်တၢ်တီအသိး, တၢ်ဘါလၢတမၤလၤကပီၤယွၤ, အံၤမ့ၢ်တၢ်ဖံးတၢ်ညၣ် အတၢ်ဘူၣ်ကမၣ်ဘါကမၣ်တၢ်န့ၣ်လီၤ. အဃိသတးဒီး တၢ်ဘါကမၣ်တၢ်သ့ၣ်တဖၣ်အံၤစ့ၢ်ကီးန့ၣ် မ့ၢ်ဝဲဒၣ်တၢ်ညၣ် လၢအမၤတံာ်တာ်ပှၤ လၢမုၢ်မဆါနၣ်ရံၣ်ညါအံၤ, လၢပတၢ်ဘူၣ်ထီၣ်ဘါထီၣ်ကစၢ်ယွၤလၢ အတမ့ၢ် ဒ်လံာ်စီဆှံအတၢ်ပာ်ဖျါ, အတမ့ၢ်ဒ်ပဝဲပှၤကညီဘျၢထံ တၢ်စူၢ်တၢ်နာ်အသိးသ့ၣ်တဖၣ်အံၤန့ၣ် မ့ၢ်ဝဲဒၣ်တၢ်ညၣ်လၢ အမၤတံာ်တာ်ပှၤလၢပကဘၣ်မၤနၢၤအီၤအဂီၢ်န့ၣ်လီၤ. အဃိသတးဒီးတၢ်ဘူၣ်တၢ်ဘါဒ်တၢ်ဖံးတၢ်ညၣ်အသိးသ့ၣ်တဖၣ်အံၤန့ၣ် ပာ်ဒိၣ်ဝဲဒၣ်ဟီၣ်ခိၣ် တၢ်ဆဲးတၢ်လၤ, တၢ်ဂီၤတၢ်ဖီၣ်, ထံဂ့ၢ်ကီၢ်ဂ့ၢ်, တၢ်သိၣ်ကမၣ်သီကမၣ်ဒီးအဂုၤအဂၤသ့ၣ်တဖၣ်န့ၣ်လီၤ. အဃိသတးဒီးလၢတၢ်မၤနၢၤတၢ်ညၣ်အဂီၢ်အံၤန့ၣ်, တၢ်ညၣ်အတၢ်ဒုးအံၤန့ၣ် ပကဘၣ်မၤနၢၤအီၤ သ့ဝဲဒၣ်လၢပကစၢ်သးဘိယ့ၣ်ၡူးခရံာ်န့ၣ်လီၤ. ပမၤနၢၤအီၤလၢခရံာ်အထူၣ်စုညါ, ပတၢ်ဒိးဘျၢပသးဆူခရံာ်အပူၤ, ပတၢ်ပျၢ်ထီသကိးဃုာ်ပသးဒီးခရံာ်ဒီးပမူသကိးဃုာ်ဒီးအီၤလၢတၢ်ဘျုးတၢ်ဖှိၣ် ဒီးတၢ်ဂဲၤဆၢထၢၣ်သမူထီၣ်က့ၤအစိကမီၤအပူၤန့ၣ်လီၤ. အဃိသတးဒီးကျဲထဲတဘိလၢပကမၤနၢၤတၢ်ညၣ်အံၤန့ၣ်မ့ၢ်ဝဲဒၣ်ကစၢ်သးဘိယ့ၣ်ၡူးခရံာ်လီၤ. ပကစၢ်သးဘိယ့ၣ်ၡူးခရံာ်, နီၢ်ကစၢ်ဒၣ်ဝဲတူၢ်သံအသးလၢသ့ၣ်ဖျၢၣ်ထူၣ်စုညါ, ပှ့ၤက့ၤပှၤလၢအသွံၣ်စီဆှံ ဘၣ်တၢ်ပျၢ်ထီထီၣ်အီၤ, အဃိသတးဒီးအလီၢ်ဝဲဒၣ်လၢ ပကဘၣ်မ့ၢ်ပှၤသ့ၣ်တဖၣ်လၢအစူၢ်က့ၤနာ်က့ၤကစၢ်သးဘိယ့ၣ်ၡူးခရံာ်, ဒီးအိၣ်မူဒ်ကစၢ်တၢ်ဘၣ်အသး, ဒ်သိးဒီးပကမ့ၢ်ပှၤသ့ၣ်တဖၣ်လၢအမၤနၢၤတၢ်အဂီၢ်န့ၣ်လီၤ. တၢ်ဂ့ၢ်ခံမံၤတမံၤလၢပကဆိကမိၣ်သကိးန့ၣ်မ့ၢ်ဝဲဒၣ်ဟီၣ်ခိၣ်လီၤ. သးအတၢ်ဒုးလၢအမ့ၢ်ဝဲဒၣ်ဟီၣ်ခိၣ် စီၤပီလူးပာ်ဖျါထီၣ်ဝဲဒၣ် ဖဲ 1 ယိၤဟၣ်အဆၢဒိၣ် 2 အဆၢဖိ 14 တုၤလၢ 15 န့ၣ်, အဂ့ၢ်ဒ်အံၤ, ကယဲၢ်တၢ်အိၣ်လၢဟီၣ်ခိၣ်ချၢ, ပဖံးပညၣ်အသးကွံတၢ်, ဒီးပမဲာ်အတၢ်သးကွံ, ဒီးအအံၤတဃၣ်အသးကဖၢလၢန့ၣ် တဘၣ်ဃးဘၣ်ဒီးပၢ်ဘၣ်, မ့ၢ်အဘၣ်ဃးဒီးဟီၣ်ခိၣ်လီၤ. ဟီၣ်ခိၣ်အတၢ်သးကွံန့ၣ် ဒံကွံာ်ဝဲ, မ့မ့ၢ်ပှၤမၤဖဲယွၤအသးန့ၣ် ကအိၣ်ကဆိးလီၤထူလီၤယိာ်လီၤ. တၢ်ပာ်ဒိၣ်ထဲဟီၣ်ခိၣ်ဒီးတၢ်အိၣ်လၢဟီၣ်ခိၣ်အပူၤတဖၣ်အံၤန့ၣ် မ့ၢ်တၢ်အဲၣ်ဟီၣ်ခိၣ်, ဒီးမၤထွဲဒ်ဟီၣ်ခိၣ်အလုၢ်အလၢ်အသိး, လၢအတသ့ပာ်ဒိၣ်လၢယွၤလၢအမ့ၢ်ပှၤလၢအတ့လီၤတၢ်တဂၤဧိၤန့ၣ်လီၤ. တၢ်ညၣ်မ့ၢ်တၢ်ဒဲးဘး, တၢ်အၢတၢ်သီ လၢအမၤတၢ်လၢပှၤတဂၤဘၣ်တဂၤအပူၤဒီး, ဟီၣ်ခိၣ်မ့ၢ်ဝဲဒၣ် ပှၤကညီလၢအလီၤမၢ်အံၤ ပာ်ဖှိၣ်ထီၣ်အသးဒ်သိးသိးဒီး ဒုးကဲထီၣ်ဝဲဒၣ်တၢ်အိၣ်မူအက့ၢ်အဂီၤအထူသနူလၢ ပအိၣ်လၢအပူၤအံၤလီၤ. အဃိ ဟီၣ်ခိၣ်ဒုးအိၣ်ထီၣ်ဝဲ တၢ်ဘၣ်ထွဲဒီးဟီၣ်ခိၣ်ဒ်လာ်အံၤအသိးန့ၣ်လီၤ. ဟီၣ်ခိၣ်ဒုးအိၣ်ထွဲဝဲဒၣ် အိၣ်ထီၣ်ဝဲဒၣ်တၢ်မနုၤလဲၣ်. တၢ်အိၣ်မူအထူသနူက့ၢ်ဂီၤတဖၣ်လီၤ. တၢ်အိၣ်မူအထူသနူက့ၢ်ဂီၤတဖၣ်, ဟီၣ်ခိၣ်အထူသနူတဖၣ်လၢအဘၣ်ထွဲဒီး တၢ်ဖံးအီၣ်မၤအီၣ်ဒ်အမ့ၢ် ပှၤလၢအရီလီၤကျိၣ်စ့အါအါဂီၢ်ဂီၢ်လၢတၢ်ဖံးတၢ်မၤအပူၤ, ကွၢ်ဒၣ်ထဲကျိၣ်စ့ တၢ်သ့ၣ်တဖၣ်အံၤ, ဒ်န့ၣ်အသိး socialist, communist အထူသနူတဖၣ် လၢအဃုလီၤဒၣ်ထဲလၢအဘျုးဒၣ်ဝဲအံၤမ့ၢ်ဝဲဒၣ်ဟီၣ်ခိၣ်အသနူ အက့ၢ်အဂီၤတဖၣ်လၢ အသူၣ်ထီၣ်ပှၤကညီအဘီအမုၢ်န့ၣ်လီၤ. တၢ်ပာ်ဒိၣ်ထဲပှၤကညီ တၢ်ဖံးအီၣ်မၤအီၣ်တၢ်ဖိတၢ်လံၤ, ပှၤကညီမ့ၢ်ပှၤအရ့ဒိၣ်ကတၢၢ် လူၤသးလ့အဓိက လူၤသးလ့ပဓာနတဖၣ်အံၤန့ၣ် မ့ၢ်ဝဲဒၣ် ဟီၣ်ခိၣ်အထူသနူတဖၣ်လၢ အညိကွံာ်ယွၤအတၢ်မ့ၢ်တၢ်တီတဖၣ်လီၤ. တၢ်တဖၣ်အံၤန့ၣ် ပာ်ဒိၣ်ထဲပှၤကညီဒီး သမၢကွံာ်ဝဲဒၣ်ယွၤ, ညိကွံာ်ဝဲဒၣ်ယွၤ, ဒီးမၤတရီတပါဝဲဒၣ်ယွၤ လၢအဝဲသ့ၣ်တဖၣ်အတၢ်ဖံးတၢ်မၤ လၢအတၢ်ပာ်ဒိၣ်ဝဲဒၣ်ဟီၣ်ခိၣ်အံၤန့ၣ်လီၤ. ဒ်န့ၣ်အသိး ဟီၣ်ခိၣ်မ့ၢ်တၢ်ဖံးတၢ်ညၣ်ပာ်ဖှိၣ်ထီၣ်အသး, ဟီၣ်ခိၣ်မ့ၢ်တၢ်ဖံးတၢ်ညၣ်ပာ်ဖှိၣ်ထီၣ်အသး, တၢ်ဖံးတၢ်ညၣ်အက့ၢ်အဂီၤ လၢပှၤတဂၤဘၣ်တဂၤအပူၤအံၤန့ၣ် မၤအၢတၢ် တန့ၢ်ထဲန့ၣ်ဘၣ်လီၤ. ဘၣ်ဆၣ်ဒီး တၢ်ညၣ်အံၤပာ်ဖှိၣ်ထီၣ်အသးဒီး ဒုးအိၣ်ထီၣ်ဝဲဒၣ်တၢ်ဖံးအီၣ်မၤအီၣ်အကျိၤအကွာ်, တၢ်ပၢတၢ်ပြးအသနူ, ဒီးတၢ်ပာ်ဒိၣ်ပှၤကလုာ်အထူသနူတဖၣ်ဒီး ဆှၢအါထီၣ်ပှၤတဂၤဘၣ်တဂၤဆူ တၢ်ဒဲးဘးအပူၤလီၤ. တၢ်တဖၣ်အံၤန့ၣ် တၢ်ညၣ်အတၢ်သးစဲဒီးတၢ်ညၣ်အန့ဆၢၣ်တဖၣ် တဘျီဘျီကစၢ်ယွၤအကဟုကယာ်အံၤန့ၣ် သးပ့ၤနီၣ်ကွံာ်ဝဲဒၣ်, ဒီးမ့မ့ၢ်တခီန့ၣ် ပာ်ဖှိၣ်ထီၣ်ထဲဒၣ်အသး လၢတၢ်မၤသကိးတၢ်လၢ ဟီၣ်ခိၣ်ဒီးဃုဒၣ်ထဲလၢအဘျုးလၢအဝဲသ့ၣ်တဖၣ် အတၢ်အိၣ်မူအိၣ်ဂဲၤအပူၤလီၤ. ဟီၣ်ခိၣ်တၢ်ညၣ်အတၢ်ပာ်ဖှိၣ်ထီၣ်အသးအံၤန့ၣ် မ့ၢ်ဒၣ်လၢတၢ်ဆီၣ်ဘံၣ်ဆီၣ်ဘၢ တၢ်နးတၢ်ဖှီၣ်ဒီးတၢ်မၤကျံၤလိာ်သးအဂီၢ်န့ၣ်န့ၣ်လီၤ. အဃိသတးဒီး မ့ၢ်ဒၣ်လၢတၢ်မၤကီမၤခဲလိာ်သး, မ့ၢ်ဒၣ်လၢပှၤတဂၤအဂီၢ် ပှၤတဖုတကရၢအဂီၢ် လၢအတၢ်ဖံးတၢ်မၤအပူၤ, ကွၢ်ဒၣ်ထဲလၢတၢ်ဘျုးတၢ်ဖှိၣ်လၢကဒိးန့ၢ်ဘၣ်ဝဲဒၣ်, တၢ်ဒိးစးလိာ်သးတအိၣ်ဘၣ်, တၢ်သူၣ်ကညီၤသးကညီၤလိာ်သးတအိၣ်ဘၣ်, တၢ်သ့ၣ်တဖၣ်အံၤန့ၣ် ပာ်ဖျါထီၣ်ဝဲဒၣ် ဟီၣ်ခိၣ်အတၢ်ဖံးတၢ်ညၣ် အတၢ်ပာ်ဖှိၣ်ထီၣ်အသးလၢ ဟီၣ်ခိၣ်တဘ့ၣ်အံၤအပူၤ, ခီဖျိလၢမုၣ်ကီၤလံၢ် အတၢ်ဟ့ၣ်စိဟ့ၣ်ကမီၤ, ခီဖျိလၢမုၣ်ကီၤလံၢ် အတၢ်ဟ့ၣ်ခွဲးဟ့ၣ်ယာ်အပူၤသ့ၣ်တဖၣ်အံၤန့ၣ် ပကထံၣ်ဘၣ်ဝဲဒၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးဟီၣ်ခိၣ်မ့ၢ်မၤဒိၣ်ထီၣ်တၢ်ဆဲးတၢ်လၤလၢ တၢ်မၤဟးဂီၤတၢ်အဂီၢ်လီၤ. အဃိသတးဒီးဟီၣ်ခိၣ် မၤဒိၣ်ထီၣ်တၢ်ဆဲးတၢ်လၤလၢ တၢ်မၤဟးဂီၤတၢ်အဂီၢ်, ပှၤကညီပာ်ဒိၣ်ဝဲဒၣ်ဟီၣ်ခိၣ်အထူသနူ လုၢ်လၢ်တၢ်ဆဲးတၢ်လၤတဖၣ်, ဒီးကျဲးစၢးမၤဒိၣ်ထီၣ်ဝဲဒ်သိးဒီး ကဒိးဘၢပှၤဂၤအဂီၢ်ဒီးညိကွံာ်တၢ်မ့ၢ်တၢ်တီလၢ အဟဲလၢယွၤတဖၣ်လီၤ. ဟ့လ့ၣ်အတၢ်ဆဲးတၢ်လၤ, ရိမ့ၤအတၢ်စိတၢ်ကမီၤ, ဒီးဟီၣ်ခိၣ်အတၢ်ဆဲးတၢ်လၤလၢ ကျဲးစၢးတြီဃာ်ဝဲဒၣ်တၢ်သးခုကစီၣ်အတၢ်မ့ၢ်တၢ်တီတဖၣ်, ဒ်န့ၣ်အသိး မၤနးပှၤထံဖိကီၢ်ဖိတဖၣ် လၢတၢ်ထံၣ်တမ့ၢ်တတီတဖၣ်အံၤအပူၤ, အဃိသတး 1 မိၤၡ့အဆၢဒိၣ် 11 အံၤန့ၣ် ပာ်ဖျါထီၣ်ဝဲဒၣ် ပှၤကညီသူၣ်ထီၣ်အဘီအမုၢ် အတၢ်ဆဲးတၢ်လၤလၢ ကကွၢ်ဆၢညါယွၤအစိကမီၤ. အဃိသတးဒီးဖဲအံၤန့ၣ် ပကထံၣ်ဘၣ်ဝဲဒၣ် တၢ်ထီဘၤဘ့လး မ့တမ့ၢ်ဘၤဘူလိၣ် မ့ၢ်ဟီၣ်ခိၣ်အတၢ်ဆဲးတၢ်လၤ လၢအမ့ၢ်ဝဲဒၣ်ဝ့ၢ်ဖးဒိၣ်လၢအပၢဟီၣ်ခိၣ်အစီၤပၤန့ၣ်လီၤ. အဃိသတးဒီးပှၤကူပှၤကညီအတၢ်ကူၣ်ထီၣ်ဖးလီၤ, ပှၤကူပှၤကညီမၤဒိၣ်ထီၣ်ဝဲဒၣ်တၢ်ဆဲးတၢ်လၤသ့ၣ်တဖၣ်လၢ ကမၤဟးဂူာ်ဟးဂီၤတၢ်အဂီၢ်အံၤန့ၣ် မ့ၢ်ဝဲဒၣ်ဟီၣ်ခိၣ်အသနူတဖၣ် လၢဘၣ်တၢ်မၤဝဲဒၣ် လၢပှၤကူပှၤကညီသ့ၣ်တဖၣ် လၢအဝဲသ့ၣ်တဖၣ်အတၢ်အိၣ်မူအိၣ်ဂဲၤ လၢအဝဲသ့ၣ်တဖၣ် အတၢ်ဖံးတၢ်မၤအပူၤန့ၣ်လီၤ. အဃိသတးဒီး တၢ်မၤနၢၤဟီၣ်ခိၣ်, တၢ်မၤနၢၤဟီၣ်ခိၣ်အံၤန့ၣ် သ့ဝဲဒၣ်စ့ၢ်ကီးခီဖျိတၢ်လၢ ယ့ၣ်ၡူးခရံာ်န့ၣ်လီၤ. ကစၢ်ခရံာ်စံးဝဲဒၣ် ဖဲယိၤဟၣ်အဆၢဒိၣ် 16 အဆၢဖိ 33 န့ၣ်, လၢဟီၣ်ခိၣ်အံၤသုကဘၣ်အဖီၣ်လီၤ. ဘၣ်ဆၣ်ဒီးပာ်သုသးခူတလ့ၢ်တက့ၢ်. ယမၤနၢၤလံဟီၣ်ခိၣ်လံ. ဟီၣ်ခိၣ်အခိၣ်ဘၣ်တၢ်စံၣ်ညီၣ်အီၤလီၤ. ယိၤဟၣ်အဆၢဒိၣ် 16 အဆၢဖိ 11, ယိၤဟၣ်အဆၢဒိၣ် 12 အဆၢဖိ 31 န့ၣ်တဲဝဲဒၣ်, ခဲကနံၣ်အံၤ ဟီၣ်ခိၣ်အခိၣ်ဘၣ်တၢ်ဟီထီၣ်ကွံာ်အီၤလီၤ. တၢ်မၤနၢၤဟီၣ်ခိၣ်အံၤန့ၣ် သ့ဝဲဒၣ်ထဲလၢခရံာ်ဖိတဖၣ်လီၤ. ကယဲၢ်ပှၤအိၣ်ဖျဲၣ်လၢယွၤန့ၣ် မၤနၢၤဟီၣ်ခိၣ်လီၤ. ဒ်န့ၣ်အသိး ခရံာ်ဖိမၤနၢၤဟီၣ်ခိၣ်လၢ အတၢ်အိၣ်ဖျဲၣ်အခွဲးအယာ် လၢသးစီဆှံန့ၣ်လီၤ. ဒီးတၢ်မၤနၢၤလၢအမၤနၢၤဟီၣ်ခိၣ်အံၤ ခီဖျိဒၣ်လၢ ပတၢ်နာ်ကစၢ်သးဘိယ့ၣ်ၡူးခရံာ်, ပတၢ်နာ်ယွၤန့ၣ်လီၤ. အဃိသတးဒီး ဟီၣ်ခိၣ်တၢ်အိၣ်သးသ့ၣ်တဖၣ်အံၤန့ၣ် ကအိၣ်ဝဲဒၣ်အကလုာ်ကလုာ်မျိုးမျိုး လၢပှၤကူပှၤကညီအတၢ်ဖံးတၢ်မၤသ့ၣ်တဖၣ်အံၤ, ဘၣ်ဆၣ်ဒီးပဝဲလၢပမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်, ပဝဲလၢပမ့ၢ်ခရံာ်အဖိအလံၤသ့ၣ်တဖၣ်အံၤန့ၣ် ပမ့ၢ်ပှၤသ့ၣ်တဖၣ်လၢ အမၤနၢၤဟီၣ်ခိၣ်ခီဖျိလၢ ပအိၣ်ဒီး တၢ်နာ်ယွၤလၢလၢပှဲၤပှဲၤ, တၢ်နာ်ကစၢ်သးဘိယ့ၣ်ၡူးခရံာ်လၢလၢပှဲၤပှဲၤလၢပတၢ်အိၣ်မူအပူၤန့ၣ်လီၤ. တၢ်ဂ့ၢ်သၢမံၤတမံၤဒီးအကတၢၢ်တမံၤလၢပကဆိကမိၣ်သကိးန့ၣ်မ့ၢ်ဝဲဒၣ် မုၣ်ကီၤလံၢ်ဒီးသးအၢတဖၣ်လီၤ. သးအတၢ်ဒုးလၢအမ့ၢ်ဝဲဒၣ်မုၣ်ကီၤလံၢ်လီၤ. တၢ်ညၣ်, ဟီၣ်ခိၣ်, ဒီးလၢခံကတၢၢ်န့ၣ်မ့ၢ်ဝဲဒၣ်မုၣ်ကီၤလံၢ်လီၤ. ပှၤကူပှၤကညီအတၢ်အိၣ်မူအတၢ်ပညိၣ်အကတၢၢ်အံၤန့ၣ်မ့ၢ်ဝဲဒၣ် တၢ်မၤလၤမၤကပီၤကစၢ်ယွၤ လၢ ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အတၢ်အိၣ်မူ, ဘၣ်ဆၣ်ဒီးမုၣ်ကီၤလံၢ်အတၢ်ပညိၣ်အကတၢၢ်အံၤန့ၣ်မ့ၢ်ဝဲဒၣ် တၢ်မၤတံာ်တာ်တၢ် ဒ်သိးဒီးယွၤအသုတဘၣ်တၢ်မၤလၤမၤကပီၤအီၤတဂ့ၤအဂီၢ်န့ၣ်လီၤ. မုၣ်ကီၤလံၢ်တအိၣ်ဒီးတၢ်စိတၢ်ကမီၤလၢတၢ်ခဲလၢာ်အဖီခိၣ် ဒ်ယွၤအသိးဘၣ်. အဃိမုၣ်ကီၤလံၢ်န့ၣ် နီၤလီၤဝဲဒၣ်အစိကမီၤတဆီဘၣ်တဆီဆူ သးအၢတဖၣ်အဖီခိၣ်, ဒ်သိးဒီးကပၢဘၣ်ဝဲပှၤကလုာ်တဖၣ်, ထံကီၢ်တဖၣ်, ဝ့ၢ်တဖၣ်, ခိၣ်ဃၢၤအတၢ်အိၣ်မူတဖၣ်, ဒီးတၢ်ရ့လိာ်ကရူၢ်ကရၢတဖၣ်လၢ ဟီၣ်ခိၣ်ဒီဘ့ၣ်ညါအဂီၢ်န့ၣ် မုၣ်ကီၤလံၢ်န့ၣ် ရၤလီၤဝဲဒၣ် အတၢ်စိတၢ်ကမီၤသ့ၣ်တဖၣ်ဒီးအတၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. အဃိသတးဒီးမုၣ်ကီၤလံၢ် ဒီးသးအၢတဖၣ်အံၤန့ၣ် အတၢ်မ့ၢ်ဝဲဒ်လာ်အသိး အတၢ်မ့ၢ်တၢ်မနုၤသ့ၣ်တဖၣ်လဲၣ်. တၢတမံၤ, ဂုာ်တြီဃာ်ဝဲဒၣ်တၢ်သးခုကစီၣ်ဒ်သိးဒီးပှၤသုတတူၢ်လိာ်ဝဲအဂီၢ်န့ၣ်လီၤ. ဒ်န့ၣ်အသိးခံမံၤတမံၤ, မုၣ်ကီၤလံၢ်ဒုးတၢ်ဒီးပှၤနာ်တၢ်တဖၣ် ဒ်အမ့ၢ်တၢ်ကနိ, တၢ်အခိၣ်, တၢ်စိတၢ်ကမီၤ, တၢ်ခံးအကစၢ်, တၢ်နါအိၣ်လၢမူခိၣ်အလီၢ်တဖၣ်အသိးန့ၣ်လီၤ. မုၣ်ကီၤလံၢ်အိၣ်ဝဲဒၣ်ဒီးအတၢ်ဒုးတၢ်ဒီးပှၤနာ်တၢ်တဖၣ်လီၤ. သၢမံၤတမံၤ, မုၣ်ကီၤလံၢ်ပာ်တၢ်ကမၣ်လၢပှၤနာ်တဖၣ်အလိၤလၢယွၤအမဲာ်ညါလီၤ. လွံၢ်မံၤတမံၤ, မုၣ်ကီၤလံၢ်သူၣ်လီၤတၢ်သးဒ့ဒီလၢပှၤနာ်တၢ်အပူၤလၢယွၤအတၢ်မ့ၢ်တၢ်တီလၢပပူၤဒီးလၢပဂီၢ်လီၤ. ယဲၢ်မံၤတမံၤ, မုၣ်ကီၤလံၢ်မၤဒိၣ်ထီၣ်တၢ်ထီဒါယွၤ လၢအဝဲဒၣ်အတၢ်ဖံးတၢ်မၤအပူၤလီၤ. ဃု, မုၣ်ကီၤလံၢ်ဂုာ်လ့ပစီတၢ်ဒ်သိးဒီးပှၤကမၤတၢ်အၢတၢ်သီလီၤတံၢ်လီၤဆဲးတဖၣ်လီၤ. တၢ်ကတိၤကဘျံးကဘျၣ်, တၢ်အဲၣ်တၢ်ဖံးတၢ်ညၣ်, တၢ်မၤထွဲဟီၣ်ခိၣ်, တၢ်ပာ်ဒိၣ်ဟီၣ်ခိၣ်အတၢ်ကူၣ်ဘၣ်ကူၣ်သ့သ့ၣ်တဖၣ်အံၤန့ၣ် မ့ၢ်ဝဲဒၣ်မုၣ်ကီၤလံၢ်အတၢ်ဂုာ်လ့ပစီ တၢ်အၢတၢ်သီသ့ၣ်တဖၣ်လီၤ. နွံ, မုၣ်ကီၤလံၢ်မၤဆူၣ်ထီၣ်တၢ်မၤအၢမၤနးသ့ၣ်တဖၣ်. အဃိသတးဒီး မုၢ်မဆါနၣ်ရံၣ်ညါအံၤ ပသ့ၣ်ညါလီၤ. တၢ်ဖံးတၢ်မၤသ့ၣ်တဖၣ်အံၤန့ၣ် မတၤမၤလဲၣ်. တၢ်အၢတၢ်သီသ့ၣ်တဖၣ် နးထီၣ်နးထီၣ်ဝဲဒၣ် လၢတၢ်ကွၢ်ဆၢၣ်မဲာ်အပူၤ. ဃိး, မုၣ်ကီၤလံၢ်မၤစၢ်လီၤခရံာ်အတၢ်အိၣ်ဖှိၣ် ခီဖျိသရၣ်အဘျၣ်တဖၣ်. ခွံ, မုၣ်ကီၤလံၢ်မၤလီၤဖးအါထီၣ်ခရံာ်တၢ်အိၣ်ဖှိၣ်တဖၣ်. 10, မုၣ်ကီၤလံၢ်သ့ဟံးန့ၢ်အလီၢ်ဖဲ တၢ်သးထီၣ်ဒီးဒုးကဲထီၣ်ဝဲဆူတၢ်သူၣ်ခၣ်သးခၣ်တဖၣ်. 11, မုၣ်ကီၤလံၢ်ကွဲန့ၢ်ပှၤလၢတၢ်တီတၢ်လိၤဘၣ်ဃးဒီးခရံာ်လီၤ. 12, မုၣ်ကီၤလံၢ်လွဲန့ၢ်တၢ်လၢတၢ်ကလုၢ်ထီၣ်တၢ်လၢတၢ်နါတဖၣ်လီၤ. 13, မုၣ်ကီၤလံၢ်အိၣ်ဒီးအစုကဝဲၤ, တၢ်ဂံၢ်တၢ်ဘါလၢကဒုးတၢ်ဒီးခရံာ်ဖိအဃိ, ခရံာ်ဖိကဘၣ်သိးထီၣ်ဝဲဒၣ်ယွၤအစုကဝဲၤ, ဒ်အ့းဖ့းစူးအဆၢဒိၣ် 6 အဆၢဖိ 13 တုၤလၢ 17 ပာ်ဖျါထီၣ်ဝဲဒၣ်အသိးန့ၣ်လီၤ. လၢတၢ်မၤနၢၤမုၣ်ကီၤလံၢ်အဂီၢ်အံၤန့ၣ် ပကဘၣ်သိးထီၣ်ဝဲဒၣ် ယွၤအစုကဝဲၤတဖၣ်န့ၣ်လီၤ. ပာ်သူၣ်ပာ်သးလၢယွၤအဖီလာ်တက့ၢ်. ထီဒါမုၣ်ကီၤလံၢ်တက့ၢ်, ဒီးကဃ့ၢ်လီၤကွံာ်လၢ သုအိၣ်လီၤ. ယၤကိာ်အဆၢဒိၣ် 4 အဆၢဖိ 7. အဃိသတးဒီးလၢတၢ်အိၣ်မူအပူၤ တၢ်မၤနၢၤမုၣ်ကီၤလံၢ်အဂီၢ်န့ၣ် ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပကဘၣ်အိၣ်မူဒ်လဲၣ်. ပကဘၣ်လၢပှဲၤဒီးသးစီဆှံ, တၢ်ထုကဖၣ်, တၢ်ဒုၣ်တၢ်အီၣ်, တၢ်ဖးယွၤအကလုၢ်ကထါ, ပကဘၣ်မ့ၢ်ခရံာ်ဖိသ့ၣ်တဖၣ်, ပကဘၣ်မ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် လၢလၢပှဲၤဒီးသးစီဆှံ, ထုကဖၣ်, ဒုၣ်တၢ်အီၣ်, ဖးယွၤအကလုၢ်ကထါ လၢပတၢ်အိၣ်မူအပူၤ, ဒ်န့ၣ်အသိးပကဘၣ်ဃ့ၢ်ဟးထီၣ်ကွံာ်လၢတၢ်လ့ပစီ, တၢ်လ့ပစီလၢပသ့ၣ်ညါအီၤ, တၢ်လ့ပစီလၢကဟဲဘၣ်ပှၤအံၤန့ၣ် ပတဘၣ်ဆၢခိးအီၤဒံး, မ့ၢ်တခီန့ၣ် ပကဘၣ်ဃ့ၢ်ဟးထီၣ်ကွံာ်ဝဲဒၣ်န့ၣ်လီၤ. ဒ်န့ၣ်အသိး ဆီၣ်လီၤပသးလၢယွၤအဖီလာ်, ဒ်တၢ်မ့ၢ်တၢ်တီအတၢ်စုကဝဲၤအသိးအဂီၢ်န့ၣ် မ့ၢ်တၢ်အကါဒိၣ်လီၤ. ပကဘၣ်ဆီၣ်လီၤပသးလၢယွၤအမဲာ်ညါ, ပလဲၤပာ်ဒ့ၣ်ပာ်ကမၣ်ယွၤလၢပတၢ်ကွၢ်ဆၢၣ်မဲာ်အပူၤတသ့ဘၣ်. ဒ်န့ၣ်အသိး ပလဲၤပာ်ထီၣ်ထီပသးလၢယွၤအမဲာ်ညါစ့ၢ်ကီးန့ၣ်တသ့ဘၣ်. လၢတၢ်ကွၢ်ဆၢၣ်မဲာ်အပူၤန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢအဆီၣ်လီၤပသးလီၤ. ပကဘၣ်ဆီၣ်လီၤပသးလၢယွၤအမဲာ်ညါလီၤ. ပကဘၣ်ဆီၣ်လီၤပသးလၢ ကစၢ်ယွၤ အစိကမီၤအဖီလာ်လီၤ. အဃိသတးဒီး တၢ်ဝဲန့ၣ်ပာ်ဖျါထီၣ်ဝဲဒၣ်လၢ ကျဲလၢပကမၤနၢၤကွံာ်ဝဲဒၣ် မုၣ်ကီၤလံၢ်, ဒ်န့ၣ်အသိးအိၣ်မူလၢတၢ်တီတၢ်လိၤ, ရ့ဒီးယွၤဖိယွၤလံၤ, အဲၣ်ဘူၣ်ထုဘါယွၤ, အဲၣ်ထုကဖၣ်, အဲၣ်စံးဘျုးစံးဖှိၣ်ယွၤ, တၢ်သ့ၣ်တဖၣ်အံၤန့ၣ် မ့ၢ်တၢ်လၢ အဘၣ်ယွၤအသးဒီးမ့ၢ်ကျဲလၢပကမၤနၢၤကွံာ်ဝဲဒၣ် မုၣ်ကီၤလံၢ်န့ၣ်လီၤ. ပီၢ်ယၢ်လီၤက့ၤပသးလၢပတၢ်ကမၣ်ပတၢ်ဒဲးဘးထီဘိ, ပကဘၣ်မ့ၢ်ပှၤသ့ၣ်တဖၣ်လၢအပီၢ်ယၢ်လီၤက့ၤပသးလီၤ. မုၢ်မဆါနၣ်ရံၣ်ညါအံၤန့ၣ် ပှၤတနီၤနီၤန့ၣ်တဲဝဲဒၣ်လၢ တလိၣ်ပဃ့ဖျါပသးလၢ ယွၤဘၣ်, ခီဖျိလၢကစၢ်ခရံာ်ဒိးသံအသးလၢပသ့ၣ်ဖျၢၣ်ထူၣ်စုညါအလိၤအဃိသတးဒီးန့ၣ် ပတၢ်သရူးတၢ်ကမၣ်ပတၢ်ဒဲးဘးသ့ၣ်တဖၣ်ပျၢ်ကွံာ်ဝဲဒၣ်လံ. တုၤဒၣ်လဲာ်ကစၢ်ခရံာ်အတၢ်ထုကဖၣ်လၢသိၣ်လိပှၤ, ပျၢ်လၢ်ဘၣ်အံၤတၢ်ကမၣ်ဒ်ပျၢ်ကွံာ်ပှၤဂၤ တလိၣ်ပဃ့လၢၤဘၣ်. တၢ်သ့ၣ်တဖၣ်အံၤန့ၣ် အိၣ်ထီၣ်ဝဲဒၣ်လၢမုၢ်မဆါနၣ်ရံၣ်ညါအံၤ, ဘၣ်ဆၣ်ဒီးဒ်သိးဒီးပကမ့ၢ်ပှၤသ့ၣ်တဖၣ်လၢအမၤနၢၤတၢ်အဂီၢ်အံၤန့ၣ် ပကဘၣ်ပီၢ်ယၢ်လီၤက့ၤပသး, ပတၢ်ကမၣ်ပတၢ်ဒဲးဘးတဖၣ်ထီဘိ လၢတနံၤဘၣ်တနံၤလၢပတၢ်အိၣ်မူပူၤန့ၣ်လီၤ. ထီဒါမုၣ်ကီၤလံၢ် ဒီးသိးထီၣ်ဝဲဒၣ်ယွၤအစုကဝဲၤတဖၣ်လၢပတၢ်အိၣ်မူပူၤန့ၣ်တက့ၢ်. အဃိသတးဒီးမုၢ်မဆါနၣ်ရံၣ်ညါအံၤ, တမ့ၢ်ထဲလၢမုၢ်မဆါနၣ်ရံၣ်ညါအံၤဘၣ်, ဟီၣ်ခိၣ်တဘ့ၣ်အံၤ ပလဲၤခီဖျိဘၣ်, ပကွၢ်ဆၢၣ်မဲာ်ဘၣ်ဝဲဒၣ် တၢ်ကီတၢ်ခဲတၢ်နးတၢ်ဖှီၣ် အိၣ်ဝဲဒၣ်အကလုာ်ကလုာ်မျိုးမျိုး, ဒ်န့ၣ်အသိးတဘၣ်ဆိကမိၣ်လၢ သုးမုၢ်စိရိၤတဖုအံၤမ့ၢ်လီၤပှီၢ်ဒီးန့ၣ် တၢ်နးတၢ်ဖှီၣ်လၢ ပကကွၢ်ဆၢၣ်မဲာ်ဘၣ်ဝဲဒၣ်န့ၣ် တအိၣ်လၢၤဘၣ်န့ၣ် တဘၣ်ဆိကမိၣ်ဒံး, ကအိၣ်ဝဲလီၤ. ဟီၣ်ခိၣ်အတၢ်အိၣ်အသး, ဟီၣ်ခိၣ်အတၢ်မၤအသး, ဟီၣ်ခိၣ်အစိကမီၤသ့ၣ်တဖၣ်အံၤန့ၣ် မၤတံာ်တာ်ပှၤ, ဟီၣ်ခိၣ်အစီၤပၤသ့ၣ်တဖၣ်အံၤန့ၣ် မၤကီမၤခဲပှၤအသိးအံၤန့ၣ် ဒ်ပမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အံၤန့ၣ် ပအိၣ်ဝဲဒၣ်ဒီးဒုၣ်ဒါသ့ၣ်တဖၣ် လၢအမ့ၢ်ဝဲဒၣ်တၢ်ညၣ်လၢအမၤတံာ်တာ်ပှၤလၢပပူၤ, ဒ်န့ၣ်အသိးဟီၣ်ခိၣ်လၢအတၢ်ကွဲန့ၢ်လွဲန့ၢ်ပှၤလၢအိၣ်လၢပခိၣ်ပဃၢၤသ့ၣ်တဖၣ်, ဒ်န့ၣ်အသိးမုၣ်ကီၤလံၢ် လၢအမ့ၢ်ပှၤတဂၤလၢလ့ပစီတ့ၢ်လံခရံာ်ဒီး ဆၢကတီၢ်နၣ်ရံၣ်ခဲစ့ၢ်ကီးန့ၣ် လ့ပစီပှၤမၤတံာ်တာ်ပှၤ ဒ်သိးဒီး ပကအိၣ်ယံၤဒီးယွၤ အဃိသတးဒီး တၢ်သ့ၣ်တဖၣ်အံၤန့ၣ်မ့ၢ်ဝဲဒၣ်ဒုၣ်ဒါ လၢပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပတၢ်အိၣ်မူလီၤလီၤ. တၢ်ညၣ်တအိၣ်တသီၣ်ဘၣ်တၢ်နီတမံၤဘၣ်. အဃိပဘၣ်ဟီထီၣ်ကွံာ်ဝဲဒၣ်တၢ်ညၣ်, ဟီၣ်ခိၣ်, ဒီးမုၣ်ကီၤလံၢ်အတၢ်ဖံးတၢ်မၤအစိကမီၤတဖၣ်ခဲလၢာ်, အိၣ်မူလၢယွၤအစိကမီၤ, ယွၤအဘျုးအဖှိၣ်, ယွၤအတၢ်ဆိၣ်ဂ့ၤဆိၣ်ဝါအပူၤ, ပာ်ဒိၣ်ကစၢ်, အဲၣ်ကစၢ်, ပျံၤကစၢ်, လဲၤတၢ်လၢတၢ်မ့ၢ်တၢ်တီအကျဲအပူၤ, ယွၤအကလုၢ်ကထါကနဲၣ်ပှၤ, ယွၤအကလုၢ်ကထါကဟံးဃာ်ပှၤ, ခရံာ်အသွံၣ်စီဆှံကဒီသဒါပှၤ, ခရံာ်အသွံၣ်စီဆှံကပှ့ၤက့ၤပှၤ, လၢပကဒိးန့ၢ်ဘၣ်က့ၤဝဲဒၣ်ဖိအလီၢ် လၢယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလီၤ. အဃိသတးဒီး မ်ပကမ့ၢ်ပှၤသ့ၣ်တဖၣ်လၢအမၤနၢၤတၢ်ညၣ်, ဒီးဟီၣ်ခိၣ်, ဒီးမုၣ်ကီၤလံၢ်အစုကဝဲၤ, မုၣ်ကီၤလံၢ်အတၢ်မၤတံာ်တာ်, အတၢ်ဖံးတၢ်မၤသ့ၣ်တဖၣ်လၢပတၢ်အိၣ်မူပူၤ, ခီဖျိလၢပမ့ၢ်ယွၤဖိယွၤလံၤ, ယွၤအဟံၣ်ဖိဃီဖိ, ဒူၣ်ဖိထၢဖိန့ၣ်တက့ၢ်. မ်ကစၢ်ယွၤဆိၣ်ဂ့ၤဘၣ်ကလုၢ်ကထါ, ဒီးဆိၣ်ဂ့ၤဘၣ်ပှၤကိးဒံးနီၢ်ဂၤန့ၣ်တက့ၢ်. တၢ်ဘျုး.